ပဆၢဂ့ၤဆၢဝါဘၣ်သုကိးဂၤ R2K ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ. တနံၤအံၤ ပအဲၣ်ဒိးဟ့ၣ်ခီဟ့ၣ်နီၤသုဝဲဘၣ်ထွဲဒီး သ့ၣ်ပှၢ်သ့ၣ်တဖၣ်အတၢ်အကါဒိၣ်အဂ့ၢ် 14 ထံၣ်န့ၣ်လီၤ. စးထီၣ်လၢ ၡိသ့ၣ်ပှၢ်မဲထီၣ်တၢ်လီၢ်ကစီၣ်ထီၣ်ထီ, တုၤလၢသ့ၣ်ပှၢ်လါဟ့မဲထီၣ်ဝဲတၢ်ကိၢ်တၢ်စူၤလီၢ်ကဝီၤ ပမ့ၢ်ကွၢ်အီၤန့ၣ် ပသ့ၣ်ညါဘၣ်ဝဲဒၣ်လၢ ဟီၣ်ခိၣ်အမဲာ်ဖံးခိၣ်သၢပူတပူန့ၣ် ဘၣ်တၢ်လုၢ်ဘၢတံၢ်ဃာ်အီၤလၢသ့ၣ်ပှၢ်သ့ၣ်တဖၣ်လီၤ. ဘၣ်ဆၣ် ခီဖျိလၢပှၤဟီၣ်ခိၣ်ဖိသ့ၣ်တဖၣ် ဒွဲၣ်အူမၤဟးဂီၤတၢ်ဒီး ကျီသ့ၣ်ကျီဝၣ်အါတလၢအဃိ သ့ၣ်ပှၢ်အတၢ်လုၢ်ဘၢဟီၣ်ခိၣ် လီၤစှၤလီၤဝဲဒၣ်ဒိၣ်ဒိၣ်မုၢ်မုၢ်ဖးဒိၣ်ညါန့ၣ်လီၤ. 2020 နံၣ် တၢ်ဃုထံၣ်သ့ၣ်ညါမၤကွၢ်အဖီခိၣ် တၢ်ပာ်ဖျါဃာ်ဝဲဒၣ်လၢ 4 စဲးကၣ် 4 စဲးကၣ်အကတီၢ်န့ၣ် သ့ၣ်ပှၢ်ဟးဂူာ်ဟးဂီၤဝဲဒၣ်ထဲသိးဖျၢၣ်ထူပျီတဘ့ၣ်န့ၣ်လီၤ. မ့ၢ်လၢခိၣ်ဃၢၤန့ဆၢၣ်သ့ၣ်ပှၢ်သ့ၣ်တဖၣ် ဟးဂူာ်ဟးဂီၤအါထီၣ်ဝဲဒၣ်အဃိ ပှၤကညီဒီးတၢ်မံၤလၤဆၣ်ဖိကီၢ်ဖိသ့ၣ်တဖၣ်အဂီၢ်, ဒီးလၢဟီၣ်ခိၣ်ဒီတဘ့ၣ်အံၤအဂီၢ် ဆူညါတၢ်ကဟဲဘၣ်သဂၢၢ်အီၤသ့ၣ်တဖၣ် ကအၢထီၣ်နးထီၣ်ဒိၣ်ထီၣ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိ သ့ၣ်ပှၢ်န့ၣ် အကါဒိၣ်ဝဲထဲလဲၣ်န့ၣ် ပအဲၣ်ဒိးပာ်ဖျါထီၣ်န့ၢ်သုတၢ်ဂ့ၢ်ဘၣ်ထွဲဒီး သ့ၣ်ပှၢ်အတၢ်အကါဒိၣ် 14 ထံၣ်န့ၣ်လီၤ. တၢ်ဂ့ၢ်ခီၣ်ထံးကတၢၢ်တၢတထံၣ်န့ၣ်ကမ့ၢ်ဝဲဒၣ် သ့ၣ်ပှၢ်န့ၣ်တအိၣ်တသ့ဒီး ဟ့ၣ်ဝဲဒၣ်ပဝဲသ့ၣ်ဂံၢ်ခီၣ်ထံးန့ဆၢၣ်တၢ်အိၣ်တၢ်ယၢၤသ့ၣ်တဖၣ်လီၤ. တၢ်လၢသ့ၣ်ပှၢ်န့ၣ် လၢပတၢ်အိၣ်မူအပူၤကိးမုၢ်နံၤဒဲး ပသူဆိးကါဝဲ န့ဆၢၣ်တၢ်အိၣ်တၢ်ယၢၤသ့ၣ်တဖၣ် ဟ့ၣ်ဝဲဒၣ်လီၤ. မ့တမ့ၢ်ဧါန့ၣ် ပကကွၢ်တရံးကွၢ်ပခိၣ်ပဃၢၤ ပဟံၣ်ကပိာ်ကပၤဒီး တၢ်ဖိတၢ်လံၤလၢဘၣ်တၢ်မၤအီၤလၢသ့ၣ် မ့တမ့ၢ်သ့ၣ်ပှၢ်တၢ်ဖိတၢ်လံၤအိၣ်ဝဲထဲလဲၣ် ပကကွၢ်အီၤဘီကိဖိဒီး ပကဆိကမိၣ်သကိးတစဲးဖိန့ၣ်လီၤ. ညီနုၢ်တၢ်ဖိတၢ်လံၤလၢပသူဝဲသ့ၣ်တဖၣ်ဒ်အမ့ၢ် ဟံၣ်ဃီတၢ်ပီးတၢ်လီ ဒီးလံာ်လဲၢ်သ့ၣ်တဖၣ်န့ၣ် အါဒၣ်တက့ၢ် ဘၣ်တၢ်မၤအီၤလၢသ့ၣ်ပှၢ်တၢ်ဖိတၢ်လံၤသ့ၣ်တဖၣ်န့ၣ် ပထံၣ်ဘၣ်ဝဲန့ၣ်လီၤ. အဒိ ပဟံၣ်တၢ်အဒါ ပဲတြီ တြဲၤ ဒီးဟံၣ်ထူၣ်သ့ၣ်တဖၣ် မ့ၢ်ဒၣ်သ့ၣ်ပှၢ်တၢ်ဖိတၢ်လံၤသ့ၣ်တဖၣ်န့ၣ်လီၤ. တၢ်လၢသ့ၣ်န့ၣ် လၢဟီၣ်ခိၣ်ဒီတဘ့ၣ် တၢ်လီၢ်အါဒၣ်တက့ၢ် ပာ်အီၤဒ်တၢ်ဖိတၢ်လံၤအကါဒိၣ်ကတၢၢ်တခါလၢ ကတ့ထီၣ်ဘှီထီၣ်ဝဲဒၣ်ဟံၣ်ဃီအဂီၢ်န့ၣ်လီၤ. တကးဒံးဘၣ် ဟံၣ်ဖိဃီဖိအါဒၣ်တက့ၢ် ကဒိးန့ၢ်ဘၣ်ဝဲတၢ်ကလၢၤသဟီၣ်လၢအဟံၣ်အဂီၢ် ဘၣ်ဒိးသန့ၤဝဲဒၣ်သ့ၣ်မူၤဝၣ်ဘိသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်ခံထံၣ်တထံၣ်န့ၣ်ကမ့ၢ်ဝဲဒၣ် သ့ၣ်ပှၢ်န့ၣ် တၢ်မူၤတၢ်ဘိဒီးဆၣ်ဖိကီၢ်ဖိအကလုာ်ကလုာ်အိၣ်သူၣ်လီၤသးတၢ်လီၢ်န့ၣ်လီၤ. တုၤမ့ၢ်ပတဲဝဲဒၣ်လၢသ့ၣ်ပှၢ်လံန့ၣ်ဒီး ပှၤအါဒၣ်တက့ၢ်ကဆိကမိၣ်ဒီးသ့ၣ်ညါဝဲဒၣ်လၢ သ့ၣ်ကရူၢ်လၢသ့ၣ်ထူၣ်သ့ၣ်တဖၣ်ပာ်ဖှိၣ်ဃာ်ဝဲန့ၣ်လီၤ. နီၢ်နီၢ်တခီ သ့ၣ်ပှၢ်စံးတၢ်န့ၣ် တမ့ၢ်ထဲလၢသ့ၣ်အိၣ်ဝၣ်အိၣ်ကရူၢ်န့ၣ်ဘၣ်. ပာ်ဃုာ်စ့ၢ်ကီးဒီးတၢ်အဂုၤအဂၤလၢပတသ့ၣ်ညါဒံးသ့ၣ်တဖၣ်အါမးလီၤ. အတကွီၢ်လဲၤဒိၣ်မးလီၤ. ပမ့ၢ်ဘၣ်တဲန့ၣ် စးထီၣ်လၢဆၣ်ဖိကီၢ်ဖိ တၢ်အူလၢအိၣ်ဝဲဒၣ်လၢသ့ၣ်ခံလိာ်ဒီးစံးကထီၣ်စံးကလီၤဝဲ, ဒီးတုၤလီၤလၢတၢၢ်လၢဟးထီၣ်ဟးလီၤဝဲဒၣ်လၢဟီၣ်ခိၣ်လိၤ, တၢ်မူတဝၢလၢအိၣ်ဘံဘူလိာ်သးအံၤန့ၣ် အိၣ်ပှဲၤဝဲဒီးတၢ်သးသမူတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. နီၢ်နီၢ်တခီသ့ၣ်ပှၢ်န့ၣ် ခိတၢ်မူၤတၢ်ဘိ သ့ၣ်ထူၣ်ဝၣ်ဘိ 80 မျးကယၤဒီး ဆၣ်ဖိကီၢ်ဖိချံသၣ် ကမဲထီၣ်ဖးထီၣ်ဒိၣ်ထီၣ်တၢ်လီၢ်တခါန့ၣ်လီၤ. တၢ်မူသ့ၣ်တဖၣ်တၢ်အိၣ်မူဒ်ပစံးတၢ်အသိး ကယဲၢ်တၢ်သးသမူလၢအအိၣ်ဝဲဒၣ်လၢသ့ၣ်ပှၢ်ပူၤန့ၣ် တခါဒီးတခါ အိၣ်ဒီးတၢ်ဘၣ်ထွဲလိာ်သး ဘၣ်ဘျုးလိာ်သး, ဒ်ပစံးတၢ်အသိး ကယဲၢ်တၢ်သးသမူလၢအအိၣ်ဝဲဒၣ်လၢသ့ၣ်ပှၢ်ပူၤန့ၣ် တခါဒီးတခါ အိၣ်ဒီးတၢ်ဘၣ်ထွဲလိာ်သး ဘၣ်ဘျုးလိာ်သးသ့ၣ်တဖၣ်န့ၣ်လီၤ. အဒိ ဟီၣ်ခိၣ်ဖီခိၣ်သ့ၣ်လၤဝၣ်လၤအဃ့သ့ၣ်တဖၣ်ဒၣ်လဲာ် သ့ၣ်ထူၣ်ဝၣ်ဘိတၢ်မူၤတၢ်ဘိသ့ၣ်တဖၣ် ဒ်သိးကဒိၣ်ထီၣ်ပှၢ်ထီၣ်ဝဲအဂီၢ် ဟ့ၣ်ဆၢက့ၤဝဲဒၣ် ဟီၣ်ခိၣ်ညၣ်ထံးအထူအစီသ့ၣ်တဖၣ်အဃိ အဝဲသ့ၣ်ဒၣ်လဲာ် ကဲဘျုးကဲဖှိၣ်ဝဲဒၣ်လၢ တၢ်မူတဝၢ ecosystem အဂီၢ်ဒီး အရ့ဒိၣ်ဝဲစ့ၢ်ကီးန့ၣ်လီၤ. လၢဟီၣ်ခိၣ်လာ်န့ၣ် သူဝဲဒၣ် ကူၣ်ပှၢ်ဘျးစၢ မိၢ်ကိၣ်ယဲၢ်ဝံၤ သ့ၣ်ထူၣ်ဝၣ်ဘိသ့ၣ်တဖၣ်န့ၣ် ကဒဲကဒဲ ဟ့ၣ်ခီဟ့ၣ်နီၤလီၤ တၢ်အထူအစီလၢလိၣ်ဘၣ်ဝဲသ့ၣ်တဖၣ်န့ၣ်လီၤ. ကယဲၢ်တၢ်သးသမူလၢအိၣ်လၢသ့ၣ်ပှၢ်ပူၤန့ၣ် တခါဒီးတခါ မ့ၢ်တသန့ၤလိာ်သးဒီး တခါတခါမ့ၢ်လီၤမၢ်ကွံာ်ဝဲဘၣ်ပူၤန့ၣ် ကမၤဟးဂီၤသ့ဝဲဒၣ် တၢ်မူတဝၢဒီတခါညါန့ၣ်လီၤ. ဒီးတၢ်ဂ့ၢ်အသီတခါလၢကမ့ၢ်ဝဲ တၢ်ဂ့ၢ်သၢထံၣ်တထံၣ်န့ၣ် သ့ၣ်ပှၢ်န့ၣ်ဒုးအိၣ်ထီၣ်ဝဲဒၣ်ဘၣ်ထွဲဒီးတၢ်ဖံးတၢ်မၤအကျိၤအကွာ်သ့ၣ်တဖၣ်န့ၣ်လီၤ. ဟီၣ်ခိၣ်ဒီတဘ့ၣ်ပှၤဟီၣ်ခိၣ်ဖိလၢ ကအိၣ်လၢအကကွဲၢ်သ့ၣ်တဖၣ်အဂီၢ် သ့ၣ်ပှၢ်န့ၣ်ဒုးအိၣ်ထီၣ်ဝဲဒၣ် တၢ်ဖံးတၢ်မၤသ့ၣ်တဖၣ်ဒီး လၢတကပၤ ကျိၣ်စ့သ့ၣ်တဖၣ် ဟဲဝၤနုာ်ဝဲဒၣ်လၢဘၣ်ထွဲဒီးသ့ၣ်ပှၢ်အတၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်လီၤ. ပှၤကူၣ်သ့ၣ်ဖိဒီးပှၤမၤတၢ်ဖိလၢအမၤတၢ်လၢဘၣ်ထွဲဒီးတၢ်တ့ထီၣ်ဘှီထီၣ်တၢ်ဖံးတၢ်မၤသ့ၣ်တဖၣ် ဒီးပှၤလၢဒုးနဲၣ်ကျဲလၢဘၣ်ထွဲဒီးတၢ်ထီၣ်ကစၢၢ်ကလိတၢ်ဖံးတၢ်မၤသ့ၣ်တဖၣ်, ပှၤမၤတၢ်ဖိလၢအမၤတၢ်ဘၣ်ထွဲဒီးတၢ်အံးထွဲကွၢ်ထွဲသ့ၣ်ပှၢ်တၢ်ဖံးတၢ်မၤသ့ၣ်တဖၣ်န့ၣ် ကဘၣ်ဘျုးအသးလၢသ့ၣ်ပှၢ်ဒီး န့ဆၢၣ်တၢ်အိၣ်တၢ်ယၢၤသ့ၣ်တဖၣ်လၢဟးထီၣ်ဝဲဒၣ်လၢသ့ၣ်ပှၢ်န့ၣ်လီၤ. ဆူညါတၢ်ဂ့ၢ်လွံၢ်ထံၣ်တထံၣ်န့ၣ်ကမ့ၢ်ဝဲဒၣ် သ့ၣ်ပှၢ်န့ၣ် မၤဂၢၢ်ကျၢၤဝဲဒၣ် ခိခိၣ်ဒူသဝီတၢ်လုၢ်အီၣ်သးသမူတၢ်ဖံးတၢ်မၤသ့ၣ်တဖၣ်လီၤ. ပဝဲသ့ၣ်ပှၤဟီၣ်ခိၣ်ဖိသ့ၣ်တဖၣ်ခဲလၢာ်ခဲဆ့န့ၣ် လဲၤကျဲတဘိမ့ၢ်ဂ့ၤတဘိမ့ၢ်ဂ့ၤ ဘၣ်ဘျုးအသးလၢသ့ၣ်ပှၢ်သ့ၣ်တဖၣ်အဖီခိၣ်လီၤ. ဟီၣ်ခိၣ်ဒီတဘ့ၣ် ပှၤအကကွဲၢ် 350 ဂၤဃၣ်ဃၣ်န့ၣ် အါဒၣ်တက့ၢ်အိၣ်ဝဲဒၣ်လၢ တၢ်လီၢ်လၢအဘူးဒီးသ့ၣ်ပှၢ်, မ့တမ့ၢ်သ့ၣ်ပှၢ်ပူၤဒီး လၢတၢ်လုၢ်အီၣ်သးသမူအဂီၢ် ဘၣ်ဘျုးအသးဝဲဒၣ်သ့ၣ်ပှၢ်ဖးဒိၣ်ညါန့ၣ်လီၤ. လၢအကျါ ပှၤထူလံၤဖိကလုာ်ဒူၣ်သ့ၣ်တဖၣ်စ့ၢ်ကီး ဒ်သိးဒီးအဝဲသ့ၣ် ကအိၣ်မူအိၣ်ဂဲၤကန့ၢ်ကသ့ဝဲအဂီၢ် ဘၣ်ဘျုးအသးဒီး ဘၣ်သန့ၤအသးဝဲဒၣ်လၢသ့ၣ်ပှၢ်သ့ၣ်တဖၣ်န့ၣ်လီၤ. တၢ်ဂ့ၢ်ယဲၢ်ထံၣ်တထံၣ်န့ၣ်ကမ့ၢ်ဝဲဒၣ် သ့ၣ်ပှၢ်န့ၣ်ဆီၣ်ထွဲမၤစၢၤဝဲဒၣ် တၢ်အီၣ်တၢ်အီဒ်သိးကအိၣ်လၢအိၣ်ပှဲၤဝဲအဂီၢ်ဒီး ဒုးအိၣ်ထီၣ်န့ၢ်ဝဲဒၣ် တၢ်အီၣ်လၢကအိၣ်ဒီးန့ၢ်ဂံၢ်န့ၢ်ဘါသ့ၣ်တဖၣ်န့ၣ်လီၤ. ခိခိၣ်ဒူသဝီပှၤတဝၢသ့ၣ်တဖၣ်အဂီၢ် သ့ၣ်ပှၢ်န့ၣ် မ့ၢ်ဒ်သိးဒၣ် တၢ်ဆါကျးဖိတဖျၢၣ်လၢ အဆါဝဲဒၣ် တၢ်ဒိးတၢ်လၢ် တၢ်သူတၢ်သၣ်သ့ၣ်တဖၣ်လီၤ. တကးဒံးဘၣ် တၢ်အီၣ်တၢ်အီဒ်အမ့ၢ် တၢ်ချံတၢ်သၣ် ကုၢ်အကလုာ်ကလုာ် တၢ်အဒံၣ် တၢ်အတံၢ်အကလုာ်ကလုာ်သ့ၣ်တဖၣ်စ့ၢ်ကီး ဘၣ်တၢ်မၤန့ၢ်အီၤလၢသ့ၣ်ပှၢ်ပူၤန့ၣ်လီၤ. လၢန့ၣ်အမဲာ်ညါ တၢ်မံၤလၤဆၣ်ဖိကီၢ်ဖိလၢအအိၣ်ဝဲဒၣ်လၢ ပှၢ်ပူၤသ့ၣ်တဖၣ်န့ၣ် ဟ့ၣ်စ့ၢ်ကီးဝဲဒၣ် တၢ်ညၣ်အထူၣ်အစီ protein ဓာတ်သ့ၣ်တဖၣ်စ့ၢ်ကီးန့ၣ်လီၤ. တကးဒံးဘၣ် ပှၢ်ဟီၣ်ခိၣ်ဖိနီၣ်ဂံၢ်သၢပူတပူန့ၣ် လၢတၢ်ဖီအီၣ်တ့ၢ်အီၣ်တၢ်အဂီၢ်အါဒၣ်တက့ၢ် ဘၣ်ဆၢသၢဝဲဒၣ် သ့ၣ်မူၣ်သ့ၣ်ဒ့သ့ၣ်တဖၣ်အဃိ သ့ၣ်ပှၢ်န့ၣ် ကဲဘျုးကဲဖှိၣ်ဝဲဒၣ်ဒီး အရ့ဒိၣ်ဝဲဒၣ်လၢ တၢ်ကတဲာ်ကတီၤဖီအီၣ်တၢ်အီၣ်တၢ်အီသ့ၣ်တဖၣ်အဂီၢ်န့ၣ်လီၤ. တၢ်ဂ့ၢ်ဃုထံၣ်တထံၣ်န့ၣ်ကမ့ၢ်ဝဲဒၣ် သ့ၣ်ပှၢ်န့ၣ် ခီဆၢတြီဆၢန့ၢ်ဝဲဒၣ် ကလံၤသီၣ်ဂီၤ တၢ်ဆီတလဲသး တၢ်တဘၣ်လီၢ်ဘၣ်စး တၢ်တဘၣ်ဘျိးဘၣ်ဒါသ့ၣ်တဖၣ်န့ၣ်လီၤ. ဒီးသ့ၣ်ပှၢ်န့ၣ် မ့ၢ် nature အတၢ်ဘၣ်တ့တခါလၢ ကစူၢ်ကွံာ်ဝဲဒၣ် ကာဗွန်အသဝံ လီၤဂာ်ဒ်ခွါဖိတဘ့ၣ်လၢကစူၢ်ထီၣ်ကွံာ်ဝဲဒၣ် တၢ်သဝံလၢအတဂ့ၤသ့ၣ်တဖၣ်န့ၣ်လီၤ. သ့ၣ်ပှၢ်ဒီးပဝဲသ့ၣ်ပှၢ်ဟီၣ်ခိၣ်ဖိသ့ၣ်တဖၣ်အဘၢၣ်စၢၤ တၢ်ဘၣ်ထွဲလိာ်သးအိၣ်ဝဲအဖီခိၣ် မၤဂ့ၤထီၣ်ဝဲဒၣ် မူခိၣ်ကလံၤသီၣ်ဂီၤ တၢ်တဘၣ်လီၢ်ဘၣ်စးသ့ၣ်တဖၣ်သ့ဝဲအသိး လၢတကပၤမၤအါထီၣ်ဝဲဒၣ် မူခိၣ်ကလံၤသီၣ်ဂီၤသ့ဝဲဒၣ်န့ၣ်လီၤ. သ့ၣ်ဒီးတၢ်မူၤတၢ်ဘိအဂုၤအဂၤသ့ၣ်တဖၣ် မဲထီၣ်အါထီၣ်အိၣ်ထီၣ်ဝဲအသိး အဝဲသ့ၣ်အထူၣ်မိၢ်ပှၢ်အဂံၢ်ဒီးအဒ့အခီသ့ၣ်တဖၣ် စူၢ်ကွံာ်ဝဲဒၣ် carbon dioxide တၢ်သဝံသ့ၣ်တဖၣ်ဆူဟီၣ်လာ်ဒီးပၢၤဃာ်ဝဲဒၣ်န့ၣ်လီၤ. ကိးနံၣ်ဒဲးကိးနံၣ်ဒဲး လၢဟီၣ်ခိၣ်ဒီတဘ့ၣ်သ့ၣ်ပှၢ်သ့ၣ်တဖၣ် စူၢ်ကွံာ်ဝဲဒၣ် carbon dioxide အသဝံ ကအိၣ်ဝဲဒၣ် 16 billion metric ton န့ၣ်လီၤ. တၢ်အံၤထဲသိးတူၢ်သိးဝဲဒီး ဟီၣ်ခိၣ်ဒီတဘ့ၣ် စဲးဖီကဟၣ်သ့ၣ်တဖၣ်အတၢ်ထုးထီၣ်ဝဲဒၣ် carbon dioxide 40 မျးကယၤဘျဲၣ်န့ၣ်လီၤ. သ့ၣ်ပှၢ်သ့ၣ်တဖၣ် မ့ၢ်ဟးဂူာ်ဟးဂီၤအါထီၣ်ဝဲန့ၣ် တၢ်ကစူၢ်ကွံာ်ဝဲဒၣ် carbon dioxide တၢ်သဝံသ့ၣ်တဖၣ် ကလီၤစှၤလီၤဝဲဒၣ်အဃိ မူခိၣ်ကလံၤသီၣ်ဂီၤတၢ်တဘၣ်လီၢ်ဘၣ်စးသ့ၣ်တဖၣ် ကဟဲအါထီၣ်ဝဲဒၣ်န့ၣ်လီၤ. တၢ်ဂ့ၢ်နွံထံၣ်တထံၣ်န့ၣ်ကမ့ၢ်ဝဲဒၣ် သ့ၣ်ပှၢ်သ့ၣ်တဖၣ်န့ၣ် မၤကဆှဲကဆှီဝဲဒၣ် ကလံၤလၢအိၣ်လၢဟီၣ်ခိၣ်မဲာ်ဖံးခိၣ်အဖီခိၣ်သ့ၣ်တဖၣ်န့ၣ်လီၤ. ကိးနံၣ်ဒဲးကိးနံၣ်ဒဲး ပှၤဟီၣ်ခိၣ်ဖိ လွံၢ်ကကွဲၢ်ဃၣ်ဃၣ်န့ၣ် ခီဖျိကလံၤအတကဆှဲကဆှီအဃိ အသးသမူဘၣ်လီၤမၢ်ဝဲဒၣ်လီၤ. တၢ်လၢသ့ၣ်ပှၢ်န့ၣ် မၤကဆှီဝဲဒၣ် ကလံၤလၢပသးအီၣ်သ့ၣ်တဖၣ်အဃိ မၤစၢၤဝဲဒၣ်ပှၤကညီသ့ၣ်တဖၣ်လၢတၢ်အိၣ်ဆူၣ်အိၣ်ချ့အဂီၢ်န့ၣ်လီၤ. တၢ်လၢသ့ၣ်န့ၣ် တမ့ၢ်ထဲလၢအစူၢ်ဝဲဒၣ် carbon dioxide တၢ်သဝံန့ၣ်ဘၣ်. သူးကွံာ်စ့ၢ်ကီးဝဲဒၣ် ကလံၤသီၣ်ဂီၤလၢအတဂ့ၤသ့ၣ်တဖၣ်ဒီး ထုးထီၣ်န့ၢ်ဝဲဒၣ် oxygen န့ၣ်လီၤ. တၢ်ဂ့ၢ်ဃိးထံၣ်တထံၣ်န့ၣ်ကမ့ၢ်ဝဲဒၣ် တၢ်လၢသ့ၣ်ပှၢ်န့ၣ် ဒီသဒၢန့ၢ်ဝဲဒၣ် ခိၣ်ဃၢၤ nature တၢ်ဘၣ်ယိၣ်ဘၣ်ဘှီ တၢ်တအၢၣ်တနါသ့ၣ်တဖၣ်စ့ၢ်ကီးလီၤ. သ့ၣ်ဘိဝၣ်ဘိဒီးတၢ်မူၤတၢ်ဘိအဂုၤအဂၤသ့ၣ်တဖၣ်လၢမဲထီၣ်ဝဲဒၣ်လၢ ဟီၣ်ခိၣ်လိၤန့ၣ် မၤဂ့ၤထီၣ်ဝဲဒၣ် ဟီၣ်ခိၣ်ညၣ်ထံးဒီး ပၢၤဃာ်ဝဲဒၣ် ဟီၣ်ခိၣ်ညၣ်ထံးအထူၣ်အစီသ့ၣ်တဖၣ်လီၤ. အဒိ မူခိၣ်ထံအါတၢ်လီၢ်သ့ၣ်တဖၣ်န့ၣ် သ့ၣ်ပှၢ်မ့ၢ်အိၣ်န့ၣ်ဒီး မၤစှၤလီၤဝဲဒၣ်ထံအသဟီၣ်ဒီး ဒီသဒၢဝဲဒၣ်ထံလုၢ်ဘၢဒၣ် ထံဒိၣ်နိဒိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး သ့ၣ်ပှၢ်လၢအဘူးဒီးပီၣ်လဲၣ် ဒ်ယ့ၤတီသ့ၣ်တဖၣ် ဒီသဒၢန့ၢ်ဝဲဒၣ် ပီၣ်လဲၣ်ကလံၤမုၢ်ဒီး ပီၣ်လဲၣ်လပီသ့ၣ်တဖၣ်ဝံၤ မၤဘၣ်လိာ်ဖိးဒ့ဝဲဒၣ် တၢ်ကိၢ်တၢ်ခုၣ်သ့ၣ်တဖၣ်န့ၣ်လီၤ. လၢကျဲဒ်အံၤ ဒ်ယ့ၤတီသ့ၣ်တဖၣ်န့ၣ် ဒီသဒၢန့ၢ်ဝဲဒၣ် ပှၤကညီလၢအိၣ်ဆိးဝဲဒၣ်လၢ ပီၣ်လဲၣ်ကၢၢ်နံၤ လၢကလံၤမုၢ်ဒီးဆူနါမံၤအတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ် သုတအိၣ်ထီၣ်တဂ့ၤအဂီၢ် တြီဆၢန့ၢ်ဝဲဒၣ် ဒ် nature တၢ်တြီဆၢတခါအသိးန့ၣ်လီၤ. တၢ်ဂ့ၢ်ခွံထံၣ်တထံၣ်န့ၣ်ကမ့ၢ်ဝဲဒၣ် သ့ၣ်ပှၢ်န့ၣ်မ့ၢ်တၢ်လီၢ်တခါလၢ ပှၤဟီၣ်ခိၣ်ဖိသ့ၣ်တဖၣ် ကဟးသူၣ်ဟးကပလီၢ် ကအိၣ်ဘှံးအိၣ်သါ ဒီးကဟးလိာ်ကွဲဒီးကွၢ်ကီတၢ်အဂီၢ်န့ၣ်လီၤ. တကးဒံးဘၣ် သ့ၣ်ပှၢ်သ့ၣ်တဖၣ်န့ၣ် တမ့ၢ်ထဲအမၤလၢမၤပှဲၤ ပှၤကညီနီၢ်ခိအက့ၢ်အဂီၤဧိၤဘၣ်. ဟ့ၣ်စ့ၢ်ကီးဝဲဒၣ်ပှၤကညီသ့ၣ်တဖၣ် နီၢ်သးတၢ်သူၣ်မံသးမုာ် တၢ်သူၣ်ခုသးခု ဒီးမၤလၢပှဲၤဝဲဒၣ်ပှၤကညီအတၢ်လိၣ်ဘၣ်သ့ၣ်တဖၣ်လၢ နီၢ်ခိဒီးနီၢ်သး ခံမံၤခံကထြၢလၢာ်စ့ၢ်ကီးန့ၣ်လီၤ. ကိးနံၣ်ဒဲးကိးနံၣ်ဒဲးန့ၣ် ပှၤဟီၣ်ခိၣ်ဖိအကကွဲၢ် 8000 ဃၣ်ဃၣ်လၢ လဲၤဟးလိာ်ကွဲအါဒၣ်တက့ၢ်လၢ သ့ၣ်ပှၢ်အိၣ်တၢ်လီၢ်သ့ၣ်တဖၣ်န့ၣ်လီၤ. ဒီးတနီၤန့ၣ် ထီၣ်ကစၢၢ်လီၤကလိဒီး မၤဝဲတၢ်ဟူးတၢ်ဂဲၤအကလုာ်ကလုာ်လၢ ဖဲအလဲၤဝဲဒၣ်လၢသ့ၣ်ပှၢ်အိၣ်တၢ်လီၢ်အခါန့ၣ်လီၤ. တၢ်ဂ့ၢ်နီၣ်ဂံၢ်အထံၣ် 10 န့ၣ်ကမ့ၢ်ဝဲဒၣ် သ့ၣ်ပှၢ်န့ၣ်ထုးထီၣ်န့ၢ်ဝဲဒၣ် ကသံၣ်လၢအကမၤပူၤဖျဲးပှၤအသးသမူန့ၣ်လီၤ. တကးဒံးဘၣ် ပှၤကညီသ့ၣ်တဖၣ်န့ၣ် ပာ်ပနီၣ်ဝဲဒၣ်သ့ၣ်ပှၢ်ဒ် န့ဆၢၣ်ကသံၣ်ဒၢးတၢ်လီၢ်တခါအသိးန့ၣ်လီၤ. တၢ်အံၤမ့ၢ်ဝဲတၢ်ဟ့ၣ်အဒိလၢအဂ့ၤတခါလီၤ. မ့ၢ်စဲဃဲးလီၤ. တၢ်လၢသ့ၣ်ပှၢ်န့ၣ် ဒ်သိးဒီး တၢ်ကကူစါယါဘျါဝဲဒၣ်တၢ်ညၣ်ဂိၢ်တၢ်ဆါမ့ၢ်ဂ့ၤ, cancer တၢ်ဆါမ့ၢ်ဂ့ၤ, ဒီးတၢ်ဆါအကလုာ်အဂုၤအဂၤသ့ၣ်တဖၣ်အဂီၢ်မ့ၢ်ဂ့ၤ, ကသံၣ်ကသီလၢတၢ်ကမၤကွၢ်ဒီးကဒုးကဲထီၣ်အီၤ, ကယဲၢ်မ့ၢ်တၢ်လၢကဘၣ်ပာ်ထွဲဝဲဒၣ်လၢကသံၣ်ကသီအပူၤန့ၣ် အါဒၣ်တက့ၢ် တၢ်ဃုထံၣ်ဝဲဒၣ်လၢသ့ၣ်ပှၢ်အိၣ်တၢ်လီၢ်န့ၣ်လီၤ. ကသံၣ်ပတီၢ်ထီဒ်အမ့ၢ် ကိၣ်လၢ်ကသံၣ်လွံၢ်ပူတပူန့ၣ် ဟဲဒိးသန့ၤထီၣ်အသးလၢ တၢ်ကိၢ်ကဝီၤသ့ၣ်ပှၢ်အိၣ်တၢ်လီၢ်န့ၣ်လီၤ. လၢတကပၤ ပှၤဟီၣ်ခိၣ်ဖိသ့ၣ်တဖၣ် တနံၤတနံၤ မၤဟးဂူာ်ဟးဂီၤဝဲဒၣ်သ့ၣ်ပှၢ်အီၣ်ဆၣ်အလီၢ်သ့ၣ်တဖၣ်အါထီၣ်ဝဲဒၣ်အသိး တၢ်ဆူးတၢ်ဆါလၢဟဲဘၣ်ကူဘၣ်ဂာ်သ့ဝဲဒၣ်လၢ ဆၣ်ဖိကီၢ်ဖိသ့ၣ်တဖၣ်စ့ၢ်ကီး ဟဲအါထီၣ်ဝဲဒၣ်န့ၣ်လီၤ. တၢ်ဂ့ၢ်နီၣ်ဂံၢ် 11 ထံၣ်န့ၣ် ကမ့ၢ်ဝဲဒၣ် သ့ၣ်ပှၢ်သ့ၣ်တဖၣ်န့ၣ် ကူစါယါဘျါစ့ၢ်ကီးဝဲဒၣ် ဘၣ်ထွဲဒီးသးအတၢ်ဆိကမိၣ်ဆိကမးသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်လၢသ့ၣ်ပှၢ်န့ၣ် မၤဂ့ၤထီၣ်ဝဲဒၣ် ပှၤနီၢ်တဂၤအတၢ်အိၣ်သးဒီး မၤလၢမၤပှဲၤန့ၢ်ဝဲဒၣ်ဒီး ကူစါယါဘျါန့ၢ်ဝဲဒၣ် သးအတၢ်ဆိကမိၣ်ဒီး သးအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ်လီၤ. ဖဲပကွၢ်ထီၣ်ဝဲဒၣ်ဆူကစၢၢ်ကလိသ့ၣ်ပှၢ်လါဟ့အိၣ်တၢ်လီၢ်ဝံၤ, ပမ့ၢ်လဲၤဟံးန့ၢ်တၢ်အိၣ်ဘှံးအိၣ်သါ တၢ်ဘှ့ၣ်တၢ်ဘှီၣ်ဖဲသ့ၣ်ပှၢ်အိၣ်တၢ်လီၢ်တတီၤတီၤမ့ၢ်ဂ့ၤ, ပမ့ၢ်ဟးဝဲဒၣ်လၢ ဖီမုၢ်ဃံလၤသ့ၣ်တဖၣ်အကျါမ့ၢ်ဂ့ၤ, ထိၣ်ဖိလံၣ်ဖိကမဲာ်စံၣ်စိၤပှ့ၤတၢ်အခါမ့ၢ်ဂ့ၤ, ပကထံၣ်ဘၣ်ဒီး ပကပလၢၢ်ဘၣ်သ့ၣ်ပှၢ်သ့ၣ်တဖၣ်အတၢ်မၤဂ့ၤလီၤဆီသ့ၣ်တဖၣ်ဒီး ပကဒိးန့ၢ်ဘၣ်တၢ်သူၣ်မံသးမုာ် တၢ်သူၣ်ခုသးခုဒိၣ်ဒိၣ်ကလဲာ်န့ၣ်လီၤ. ဖဲန့ၣ်မးဒီး ပသးအတၢ်ဆိကမိၣ်ဒီး သးအတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ် လီၤမၢ်ကွံာ်ဝဲဒၣ်န့ၣ်လီၤ. အန့ၣ်မးဒီး ပတၢ်ပာ်လုၢ်ပာ်ပှ့ၤ ပတၢ်အဲၣ်ဘၣ်သ့ၣ်ပှၢ်န့ၣ် ကဟဲအိၣ်ထီၣ်ဝဲဒၣ်လၢ ပသးပတၢ်ဆိကမိၣ်အပူၤကယီကယီဒီး လၢခံပကအိၣ်ဒီးတၢ်သ့ပာ်လုၢ်ပာ်ပှ့ၤသ့ၣ်ပှၢ်အိၣ်ဝဲအဃိန့ၣ်လီၤ. တၢ်ဂ့ၢ် 12 ထံၣ်တထံၣ်န့ၣ်ကမ့ၢ်ဝဲဒၣ် သ့ၣ်ပှၢ်န့ၣ် ဟ့ၣ်ဆီၣ်ထွဲမၤစၢၤဝဲဒၣ် ဒ်သိးတၢ်ကစူၢ်ဝဲအဂီၢ်န့ၣ်လီၤ. သ့ၣ်ပှၢ်သ့ၣ်တဖၣ်န့ၣ်ဒုး ကဲထီၣ်ဝဲဒၣ်ထံသဝံသ့ၣ်တဖၣ်ဝံၤ ဒုးကဲထီၣ်ဝဲဒၣ်တၢ်စူၢ်ထံန့ၣ်လီၤ. သ့ၣ်မုၢ်ဝၤဘိသ့ၣ်တဖၣ်န့ၣ် စူၢ်ဝဲဒၣ်ထံလၢအကစၢ်အဂံၢ်ဒီး ထုးထီၣ်ဝဲဒၣ်ထံသဝံခီဖျိအလၣ်န့ၣ်လီၤ. ဒီးထံသဝံလၢဘၣ်တၢ်ထုးထီၣ်အီၤန့ၣ် လဲၤကၢၢ်ဖှိၣ်ဆူဖှိၣ်ရိဖှိၣ်အသးလၢတၢ်အၢၣ်သ့ၣ်တဖၣ်အပူၤဒီး စူၢ်လီၤဝဲဒၣ်ဒ်မူခိၣ်ထံ ပစီၢ်ဒီးဘှ့ၣ်သ့ၣ်တဖၣ်အသိးန့ၣ်လီၤ. တၢ်သဝံလၢအမ့ၢ်ထံသဝံသ့ၣ်တဖၣ် ဟဲကဲထီၣ်အသးဝဲဒၣ်လၢထံန့ၣ် အါဒၣ်တက့ၢ် ဟဲခီဖျိအသးလၢကလံၤခူၣ်သ့ၣ်တဖၣ်အဃိလီၤ. ဒီးထံသဝံဟဲကဲထီၣ်အသးလၢ သ့ၣ်တၢ်မူၤတၢ်ဘိသ့ၣ်တဖၣ်စ့ၢ်ကီး အကါဒိၣ်ဝဲဒၣ်န့ၣ်လီၤ. အဒိ ဝဲသ့ၣ်ဆၣ်သ့ၣ်အထူၣ်ဖးဒိၣ်ဒိၣ်တမူၣ်န့ၣ် တနံၤတနံၤန့ၣ် ဟ့ၣ်ဝဲဒၣ်ထံ 400 gallon, ပမ့ၢ်ဒွးအီၤလၢလံာ်တၢ်န့ၣ် ကအိၣ်ဝဲ 151,000 လံာ်တၢ်န့ၣ်လီၤ. တၢ်ဂ့ၢ် 13 ထံၣ်တထံၣ်န့ၣ်ကမ့ၢ်ဝဲဒၣ် သ့ၣ်ပှၢ်သ့ၣ်တဖၣ်န့ၣ် မၤကဆှီဝဲဒၣ်ထံစ့ၢ်ကီးန့ၣ်လီၤ. ဒ်သိးဒီးပဝဲသ့ၣ်ပခိၣ်ပဃၢၤ ထံကျိထံကွာ် ပီၣ်လဲၣ်ပီၣ်တြီၤဒီး ကမါဖးဒိၣ်သ့ၣ်တဖၣ် ကအိၣ်ကၢအိၣ်ခိး ကအိၣ်ယံာ်ထၢထၢကန့ၢ်ကသ့ဝဲအဂီၢ် သ့ၣ်ပှၢ်သ့ၣ်တဖၣ် အတၢ်မၤဂ့ၤသ့ၣ်တဖၣ်န့ၣ် ထီဘိအိၣ်ဆၢထၢၣ်ဝဲဒၣ်လၢတၢ်မဲာ်ညါန့ၣ်လီၤ. သ့ၣ်ဒီးတၢ်မူၤတၢ်ဘိအဂုၤအဂၤလၢပအီၣ်သ့သ့ၣ်တဖၣ်န့ၣ် မၤစှၤလီၤဝဲဒၣ် ဟီၣ်ခိၣ်ညၣ်ထံးအတၢ်ဟးဂူာ်ဟးဂီၤတကးဒံးဘၣ် မၤစှၤလီၤဝဲဒၣ် ကလံၤမုၢ်ဒီးထံထီၣ်ထံလီၤ. လၢန့ၣ်အမဲာ်ညါ စူၢ်ထုးထီၣ်ကွံာ်ဝဲဒၣ် chemical တၢ်တဂ့ၤတဝါသ့ၣ်တဖၣ်ဒီး မၤဂ့ၤထီၣ်ဝဲဒၣ် ထံအကံၢ်အစီအသဟီၣ်န့ၣ်လီၤ. တၢ်ဂ့ၢ် 14 ထံၣ်တထံၣ် လၢခံကတၢၢ်န့ၣ်ကမ့ၢ်ဝဲဒၣ် သ့ၣ်ပှၢ်န့ၣ် ဘၢၣ်ဃာ်ဝဲဒၣ် လုၢ်လၢ်ထူသနူတၢ်စူၢ်တၢ်နာ်ဒီး တၢ်ဆဲးတၢ်လၤအတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. သ့ၣ်ပှၢ်ဒီးသ့ၣ်ပှၢ်အတၢ်ကဲထီၣ်အသးအဂံၢ်ခီၣ်ထံးခီၣ်ဘိသ့ၣ်တဖၣ်န့ၣ် ဘၢၣ်ဃာ်ဝဲဒၣ်တၢ်ဆဲးတၢ်လၤဒီး လုၢ်လၢ်ထူသနူတၢ်စူၢ်တၢ်နာ်အတၢ်အကါဒိၣ်သ့ၣ်တဖၣ်န့ၣ်လီၤ. သ့ၣ်ပှၢ်အိၣ်တၢ်လီၢ်တနီၤန့ၣ် တၢ်ပာ်ပနီၣ်အီၤဒ် တၢ်သူတၢ်ပှိၢ်တၢ်လီၢ်အသိးဒီး မ့မ့ၢ်တၢ်လီၢ်တနီၤန့ၣ်ဒုး တၢ်ပာ်ပနီၣ်ဃာ်ဝဲဒၣ်လၢ တၢ်ဆဲးတၢ်လၤဒီးမုၢ်အိၣ်ပှဲၤအိၣ်တၢ်လီၢ်အဂီၢ်န့ၣ်လီၤ. ဘၣ်ထွဲဒီးသ့ၣ်ဆၣ်ဖိကီၢ်ဖိသ့ၣ်တဖၣ်စုာ်စုာ်ဒၣ်ဝဲန့ၣ် အိၣ်ဒီးအခီပညီ တၢ်ပနီၣ်လၢတၢ်ဆဲးတၢ်လၤတနီၤအဂီၢ်ဒီး အါဒၣ်တက့ၢ်ဒုး အဲၣ်ဒိးဒုးနဲၣ်ပာ်ဖျါဝဲဒၣ် တၢ်ဆဲးတၢ်လၤ လုၢ်လၢ်ထူသနူဒီးတၢ်ဃဲၤပူသ့ၣ်တဖၣ်န့ၣ်လီၤ. R2K ပှၤဒိကနၣ်တၢ်ဖိကိးဂၤဒဲးလၢ လၢပတၢ်ဟ့ၣ်ခီဟ့ၣ်နီၤလီၤသုဝဲ ဘၣ်ထွဲဒီးသ့ၣ်ပှၢ်အတၢ်ကဲဘျုးကဲဖှိၣ် 11 က့ၢ်ဖိအဖီခိၣ်, မ်သုဘၣ်အမုာ်ထီဘိန့ၣ်တက့ၢ်. တၢ်ဘျုး.